ဘျုးဖးဒိၣ်လီၤ. ပစံးထီၣ်ပတြၢၤယွၤအမံၤဒိၣ်မး လၢဆှၢပှၤလီၤလိၢ်လီၤလး, ဒီးတကးဒံးဘၣ် ဟ့ၣ်ပှၤတၢ်အခွဲးအယာ်လၢပကမၤလိဘၣ်လံာ်လီၣ်ဖျါ တုၤလၢအဆၢဒိၣ် 11 လံ. အဝဲအံၤန့ၣ်မ့ၢ်လံာ်လီၣ်ဖျါတုၤတဝာ်လံ. ဒီးတၢ်လၢလံာ်လီၣ်ဖျါ 11 ဒုး အဝဲအံၤဒုး မ့ၢ်ဝဲဒၣ်လံာ်လီၣ်ဖျါအကံၢ်အစီ ဒီးမ့ၢ်စ့ၢ်ကီးအဆၢဒိၣ်တခါလၢကီဝဲဒၣ်လၢပကနၢ်ပၢၢ်အီၤန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢပမၤလိတၢ်သံကွၢ်စံးဆၢအံၤအဃိဒီး ကကဲထီၣ်တၢ်မၤစၢၤဖးဒိၣ်လၢပကထံၣ်ယွၤအတၢ်လီၣ်ဖျါစ့ၢ်ကီးန့ၣ် မ့ၢ်ပတၢ်မုၢ်လၢ်န့ၣ်လီၤ. ဒ်ပမၤလိအီၤတဆၢဒိၣ်ဘၣ်တဆၢဒိၣ် ပအိၣ်ဒီးတၢ်ကတိၤလၢညါအသိးန့ၣ် ပကထံၣ်ဘၣ်လီၣ်ဖျါအဆၢဒိၣ် 11 အပူၤ တၢ်ဂ့ၢ်တၢ်ကျိၤတဖၣ်န့ၣ် တၢတခါန့ၣ် ပထံၣ်ဘၣ်ဝဲဒၣ်တၢ်ထိၣ်ယွၤအတၢ်လုၢ်ဟံၣ်, အဝဲဖျါလၢအဆၢဒိၣ် 11 အဆၢဖိ 1, 2 အပူၤ, ဒ်န့ၣ်အသိး ပှၤအုၣ်အသးခံဂၤ ဖျါလၢအဆၢဖိ 3 တုၤလၢအဆၢဖိ 6, ဒီးပှၤအုၣ်အသးခံဂၤအတၢ်သံ, အဝဲန့ၣ်ဖျါလၢအဆၢဖိ 7 ဒီးတုၤလၢ 10, ဝံၤအလီၢ်ခံန့ၣ် ပှၤအုၣ်အသးခံဂၤအတၢ်ဂဲၤဆၢထၢၣ်သမူထီၣ်က့ၤ, ဖျါဖဲအဆၢဖိ 11 ဒီးတုၤလၢ 14, ဝံၤဒီးန့ၣ် ကလူးနွံဂၤတဂၤ လၢအူထီၣ်ကွဲၤနွံဖျၢၣ်တဖျၢၣ် ဒီးအတၢ်စံးထီၣ်ရၤလီၤယွၤအဘီအမုၢ်န့ၣ် ပကထံၣ်ဘၣ်လၢအဆၢဖိ 15 တုၤလၢ 19 စ့ၢ်ကီးန့ၣ်လီၤ. ဒီးတၢ်လီၢ်တၢ်ကျဲလၢပထံၣ်ဘၣ်အီၤလၢ 11 အပူၤန့ၣ်မ့ၢ်ဝဲဒၣ် ဝ့ၢ်စီဆှံ, ယွၤအတၢ်လုၢ်ဟံၣ်, မူခိၣ်ဘီမုၢ်, ဒီးလရာ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် လံာ်လီၣ်ဖျါ 11 တၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အခဲအံၤ ပကလဲၤသကိးဆူပတၢ်မၤလိသကိးအီၤ ခီဖျိလၢတၢ်သံကွၢ်တဖၣ်ဒီးတၢ်စံးဆၢအီၤန့ၣ်လီၤ. ဆိကတၢၢ်တဖျၢၣ်န့ၣ် တပိၢ်တဘိလၢဘၣ်တၢ်ဟ့ၣ်အီၤဆူစီၤယိၤဟၣ်အအိၣ်, ဒ်သိးအကမၤတၢ်မနုၤအဂီၢ်န့ၣ်လဲၣ်. က န့ၣ် ကထိၣ်ယွၤအတၢ်လုၢ်ဟံၣ်, ခ န့ၣ် ကထိၣ်ယွၤအတၢ်လုၢ်လီၢ်. တၢ်စံးဆၢမ့ၢ်ဝဲဒၣ် က ကထိၣ်ယွၤအတၢ်လုၢ်ဟံၣ်, ဖျါဖဲအဆၢဒိၣ် 11 အဆၢဖိ 1 န့ၣ်လီၤ. ခံဖျၢၣ်တဖျၢၣ်, တပိၢ်တဘိလၢဘၣ်တၢ်ဟ့ၣ်အီၤဆူစီၤယိၤဟၣ်အအိၣ်န့ၣ် လီၤဂာ်ဒီးတၢ်မနုၤတမံၤန့ၣ်လဲၣ်. က န့ၣ် ဒ်နီၣ်ထိးဘိ, ခ န့ၣ် ဒ်နးအသိး. တၢ်စံးဆၢမ့ၢ်ဝဲဒၣ် က နီၣ်ထိးဘိ, ဖျါဖဲအဆၢဒိၣ် 11 အဆၢဖိ 1 အပူၤစ့ၢ်ကီးန့ၣ်လီၤ. သၢဖျၢၣ်တဖျၢၣ်, တၢ်စံးဘၣ်စီၤယိၤဟၣ်လၢတဘၣ်ထိၣ်တၢ်မနုၤန့ၣ်လဲၣ်. 11:3 န့ၣ်, က န့ၣ် တၢ်လုၢ်ဟံၣ်လၢခိန့ၣ်ပာ်ကွံာ်ဒီးထိၣ်အီၤတဂ့ၤ, ခ န့ၣ် တၢ်လုၢ်ဟံၣ်တၢ်လုၢ်လီၢ်. တၢ်စံးဆၢန့ၣ်မ့ၢ်ဝဲဒၣ် တၢ်လုၢ်ဟံၣ်လၢခိန့ၣ်ပာ်ကွံာ်ဒီးထိၣ်အီၤတဂ့ၤ, ဖျါဖဲအဆၢဒိၣ် 11 အဆၢဖိ 2 အပူၤန့ၣ်လီၤ. လွံၢ်ဖျၢၣ်တဖျၢၣ်, ပှၤကလုာ်ဂၤတဖၣ်ကယီၢ်တံၢ်မၤတရီတပါဝ့ၢ်စီဆှံန့ၣ် ကယံာ်ထဲလဲၣ်. 11:2 အပူၤန့ၣ် ပထံၣ်ဘၣ်, က န့ၣ် 42 လါ, ခ န့ၣ် 40 နံၣ်. အန့ၣ် ပာ်ဖျါထီၣ်ဝဲဒၣ်လၢ က 42 လါန့ၣ်လီၤ. အဝဲအံၤန့ၣ် ပမ့ၢ်ဒွးကွၢ်လၢတၢ်ထိၣ်တၢ်ဒွးဒ်န့ၣ် အဝဲ 42 လါန့ၣ်မ့ၢ်ဒၣ် 3 နံၣ်တဝာ်, လၢလံာ်လီၣ်ဖျါကိညါပကထံၣ်ဘၣ် 3 နံၣ်တဝာ်မ့ၢ်ဂ့ၤ, 42 လါမ့ၢ်ဂ့ၤ, အသီ 1260 မ့ၢ်ဂ့ၤ, အဝဲန့ၣ်မ့ၢ်ဒၣ်တၢ်ဒ်သိးသိး လၢပတဲမ့ၢ် 3 နံၣ်တဝာ်, အဝဲအံၤန့ၣ်မ့ၢ်တၢ်ကီတၢ်ခဲအကတီၢ်, တၢ်သးဝံၤလီၤဒိအကတီၢ်, တၢ်နးတၢ်ဖှီၣ်အကတီၢ်န့ၣ် အဲၣ်ဒိးလီၣ်ဖျါန့ၢ်ပှၤန့ၣ်လီၤ. ဒီးအဝဲသ့ၣ်ထိၣ်ဒွးဝဲဒၣ်အသီ 1260 န့ၣ် အဝဲသ့ၣ်ဒွးဒၣ်လၢအဲၤကူပတူး အတၢ်ဆဲးတၢ်လၤအလံာ်နံၣ်လံာ်လါ, အဝဲသ့ၣ်တလါန့ၣ်အိၣ်ဒၣ်အသီ 30, 30 ဒၣ်ဝဲစုာ်စုာ်အဃိဒီး 3 နံၣ်တဝာ်န့ၣ်အိၣ်ဒၣ် 1260 သီစ့ၢ်ကီးန့ၣ်လီၤ. အဃိဒီးပမ့ၢ်ထံၣ်လီၣ်ဖျါကိပူၤ 42 လါမ့ၢ်ဂ့ၤ, 3 နံၣ်တဝာ်မ့ၢ်ဂ့ၤ, အသီ 1260 သီမ့ၢ်ဂ့ၤန့ၣ် အဝဲအံၤမ့ၢ်ဒၣ်တၢ်ဒ်သိးသိးလီၤ. ဒီးအဝဲအံၤအဲၣ်ဒိးပာ်ပနီၣ်ဝဲဒၣ်လၢအမ့ၢ်တၢ်ကီတၢ်ခဲ တၢ်သးဝံၤလီၤဒိ တၢ်နးတၢ်ဖှီၣ်အကတီၢ်စ့ၢ်ကီးန့ၣ်လီၤ. ဒီးယဲၢ်ဖျၢၣ်တဖျၢၣ်န့ၣ် ယွၤကဟ့ၣ်လီၤအပှၤအုၣ်သးခံဂၤန့ၣ်လၢကဟဲဖျါထီၣ်လၢတၢ်အကတၢၢ်အကတီၢ်န့ၣ် မနုၤန့ၣ်လဲၣ်. က န့ၣ် တၢ်စိတၢ်ကမီၤ, ခ န့ၣ် လီၤပစိာ်. တၢ်စံးဆၢမ့ၢ်ဝဲဒၣ် က တၢ်စိတၢ်ကမီၤ, ဖျါဖဲအဆၢဒိၣ် 11:3 အပူၤန့ၣ်လီၤ. ဃုဖျၢၣ်တဖျၢၣ်, ယွၤအပှၤအုၣ်သးခံဂၤ ကကတိၤတၢ်လၢဝံအကျိာ်ကယံာ်ပှဲၤသီန့ၣ်လဲၣ်. က န့ၣ် 1260 သီ, ခ န့ၣ် 1000 သီ. တၢ်စံးဆၢမ့ၢ်ဝဲဒၣ် 1263 သီ ဖျါဖဲအဆၢဒိၣ် 11 3 အပူၤန့ၣ်လီၤ. ဒ်မ့ၢ်ကပစံးတ့ၢ်လံအသိး 42 လါမ့ၢ်ဂ့ၤ, 1263 သီမ့ၢ်ဂ့ၤန့ၣ် အဝဲအံၤမ့ၢ်ဒၣ်တၢ်ဒ်သိးသိးန့ၣ်လီၤ. နွံဖျၢၣ်တဖျၢၣ်, ပှၤအုၣ်သးခံဂၤန့ၣ် ဖဲကတိၤတၢ်လၢဝံကျိာ်အကတီၢ်န့ၣ် အိၣ်ဒီးတၢ်စိတၢ်ကမီၤမနုၤန့ၣ်လဲၣ်. က န့ၣ် အဝဲသ့ၣ်အိၣ်ဒီးအစိကမီၤလၢကကးတံာ်ဃာ်မူခိၣ် ဒ်သိးတၢ်သုတဟဲစူၤတဂ့ၤ. ခ န့ၣ် အဝဲသ့ၣ်အိၣ်ဒီးတၢ်စိတၢ်ကမီၤလၢကမၤဟးဂီၤဟီၣ်ခိၣ်ဖျၢၣ်. တၢ်စံးဆၢမ့ၢ်ဝဲဒၣ် က အဝဲသ့ၣ်အိၣ်ဒီးအစိကမီၤလၢကကးတံာ်ဃာ်မူခိၣ် ဒ်သိးတၢ်သုတဟဲစူၤတဂ့ၤအဂီၢ်န့ၣ်လီၤ. ဖျါဖဲအဆၢဒိၣ် 11 6 အပူၤန့ၣ်လီၤ. ဃိးဖျၢၣ်တဖျၢၣ်, ပှၤတဂၤဂၤလၢအဲၣ်ဒိးမၤအၢယွၤအပှၤအုၣ်သးခံဂၤတမံၤမံၤန့ၣ် တၢ်မနုၤကမၤအသးဒီးအဝဲသ့ၣ်န့ၣ်လဲၣ်. က န့ၣ် မ့ၣ်အူဟဲထီၣ်လၢအဝဲသ့ၣ် လၢအမ့ၢ်ဒၣ်ပှၤအုၣ်သးခံဂၤအကိာ်ပူၤ ဒီးအီၣ်ကွံာ်အဒုၣ်အဒါ. ခ န့ၣ် ဘၣ်တၢ်မၤသံအီၤလၢယွၤအမ့ၣ်အူလၢဟဲလီၤလၢမူခိၣ်. အတၢ်စံးဆၢမ့ၢ်ဝဲဒၣ် မ့ၣ်အူဟဲထီၣ်လၢအဝဲသ့ၣ်အကိာ်ပူၤဒီးအီၣ်ကွံာ်အဒုၣ်အဒါ. ဖျါဖဲ 11 5 အပူၤန့ၣ်လီၤ. ခွံဖျၢၣ်တဖျၢၣ်, ပှၤအုၣ်သးခံဂၤဒီးအုၣ်အသးတုၤအလၢာ်ဝံၤဒီး တၢ်မနုၤမၤအသးဒီးအဝဲသ့ၣ်န့ၣ်လဲၣ်. က န့ၣ် တၢ်ဒူတၢ်ဃိၤလၢအဟဲထီၣ်လၢတၢ်ပူၤယိာ်တဒုန့ၣ် ကဒုးတၢ်ဒီးအီၤ, ဒီးကမၤနၢၤအီၤ, ဒီးကမၤသံအီၤ. ခ န့ၣ် အဝဲသ့ၣ်က့ၤထီၣ်ဆူမူခိၣ် တလဲၤခီဖျိဘၣ်တၢ်သံန့ၣ်ဘၣ်. တၢ်စံးဆၢမ့ၢ်ဝဲဒၣ် တၢ်ဒူတၢ်ဃိၤလၢအဟဲထီၣ်လၢတၢ်ပူၤယိာ်တဒုန့ၣ် ကဒုးတၢ်ဒီးအီၤ, ဒီးကမၤနၢၤအီၤ, ဒီးကမၤသံအီၤ. ဖျါဖဲအဆၢဒိၣ် 11 7 အပူၤန့ၣ်လီၤ. 10 ဖျၢၣ်, ဖဲပှၤအုၣ်သးခံဂၤဘၣ်တၢ်မၤသံအီၤဝံၤန့ၣ် အဝဲသ့ၣ်အစိၣ်ဘၣ်တၢ်မၤအီၤဒ်လဲၣ်. က န့ၣ် အဝဲသ့ၣ်အစိၣ်ကအိၣ်လၢဝ့ၢ်ဖးဖီအကျဲ, ခ န့ၣ် အဝဲသ့ၣ်အစိၣ်တဘၣ်တၢ်ပျဲလၢကဘၣ်တၢ်ခူၣ်လီၤကွံာ်ဘၣ်. အတၢ်စံးဆၢမ့ၢ်ဝဲဒၣ် အဝဲသ့ၣ်အစိၣ်ကအိၣ်လၢဝ့ၢ်ဖးဖီအကျဲ, ဖျါဖဲအဆၢဒိၣ် 11 8 အပူၤန့ၣ်လီၤ. 11, ဖဲပှၤအုၣ်သးခံဂၤဘၣ်တၢ်မၤသံအီၤအလီၢ်ခံန့ၣ် လၢသးအကျိာ် ဝ့ၢ်ဖးဒိၣ်အမံၤန့ၣ်မ့ၢ်မနုၤန့ၣ်လဲၣ်. က န့ၣ် စဒိၣ်ဒီးအဲၤကူပတူး, ခ န့ၣ် ဘၤဘူလိၣ်ဖးဒိၣ်. တၢ်စံးဆၢမ့ၢ်ဝဲဒၣ် က စဒိၣ်ဒီးအဲၤကူပတူး, ဖျါဖဲအဆၢဒိၣ် 11 8 န့ၣ်လီၤ. 12, ပှၤအုၣ်သးခံဂၤအစိၣ် တဘၣ်တၢ်ဒုးခူၣ်လီၤကွံာ်အီၤလၢတၢ်သွၣ်ခိၣ်ဘၣ်န့ၣ် ယံာ်ပှဲၤသီန့ၣ်လဲၣ်. က န့ၣ် သၢသီတဝး, ခ န့ၣ် နွံသီတဝး. တၢ်စံးဆၢမ့ၢ်ဝဲဒၣ် က သၢသီတဝးန့ၣ်လီၤ. ဖျါဖဲအဆၢဒိၣ် 11 9 အပူၤ. 13, ဝ့ၢ်လၢယွၤအပှၤအုၣ်သးခံဂၤဘၣ်တၢ်မၤသံအီၤန့ၣ် မ့ၢ်ဝ့ၢ်မနုၤလဲၣ်. က န့ၣ် စဒိၣ်ဒီးအဲၤကူပတူး, ခ န့ၣ် ဖဲယ့ၣ်ၡူးဒိးပျၢ်ထီအလီၢ်. တၢ်စံးဆၢမ့ၢ်ဝဲဒၣ် က စဒိၣ်ဒီးအဲၤကူပတူး, ဖျါဖဲဆၢဒိၣ် 11 8 အပူၤန့ၣ်လီၤ. 14, ယွၤအပှၤအုၣ်သးခံဂၤသံဝံၤအလီၢ်ခံ, ပှၤလၢအိၣ်ဝဲဆိးဝဲလၢဟီၣ်ခိၣ်ဖျၢၣ်သ့ၣ်တဖၣ် တၢ်မနုၤမၤအသးဒီးအဝဲသ့ၣ်န့ၣ်လဲၣ်. က န့ၣ် အဝဲသ့ၣ်ကသူၣ်ခုသးခု ဒီးကမုၢ်လၢ်ဝဲ, ဒီးကဟ့ၣ်လိာ်အသးလၢခိၣ်ဖးကဒဲကဒဲ, ခ န့ၣ် အဝဲသ့ၣ်ကပျံၤတၢ် ဒီးကပီၢ်ယၢ်လီၤက့ၤအသးလၢအတၢ်မၤအၢမၤသီတဖၣ်. အတၢ်စံးဆၢမ့ၢ်ဝဲဒၣ် အဝဲသ့ၣ်ကသူၣ်ခုသးခု ဒီးကမုၢ်လၢ်ဝဲ, ဒီးကဟ့ၣ်လိာ်အသးလၢခိၣ်ဖးကဒဲကဒဲန့ၣ်လီၤ. ဖျါဖဲဆၢဒိၣ် 11 10. 15, သးသမူလၢယွၤဟဲနုာ်လၢပှၤအုၣ်သးခံဂၤအစိၣ်အပူၤ, ဒီးဂဲၤဆၢထၢၣ်သမူထီၣ်က့ၤ ဖဲလဲၣ်အဆၢကတီၢ်န့ၣ်လဲၣ်. က န့ၣ် သၢသီတဝးအပူၤကွံာ်, ခ န့ၣ် နွံသီ. တၢ်စံးဆၢမ့ၢ်ဝဲဒၣ် က သၢသီတဝးအပူၤကွံာ်န့ၣ်လီၤ. အဝဲအံၤမ့ၢ်ဒၣ်ပှၤအုၣ်သးခံဂၤအတၢ်ဂဲၤဆၢထၢၣ်သမူထီၣ်က့ၤ ခီဖျိလၢယွၤအသးအူနုာ်အသးလၢအဝဲသ့ၣ်အပူၤန့ၣ်လီၤ. 16, ပှၤလၢအထံၣ်ဘၣ်ပှၤအုၣ်သးခံဂၤအစိၣ် ဂဲၤဆၢထၢၣ်သမူထီၣ်က့ၤန့ၣ် တၢ်မနုၤမၤအသးဒီးအဝဲသ့ၣ်န့ၣ်လဲၣ်. က န့ၣ် အဝဲသ့ၣ်ဘၣ်ပျံၤဘၣ်ဖုးဒိၣ်မး, ခ န့ၣ် အဝဲသ့ၣ်ထွးထီၣ်ဃ့ၢ်. တၢ်စံးဆၢမ့ၢ်ဝဲဒၣ် 11 ပူၤန့ၣ် က အဝဲသ့ၣ်ဘၣ်ပျံၤဘၣ်ဖုးဒိၣ်မးန့ၣ်လီၤ. 17, တၢ်မနုၤမၤအသးဒီးပှၤအုၣ်သးခံဂၤ တဘျီဖဲအဝဲသ့ၣ်ဂဲၤဆၢထၢၣ်သမူထီၣ်က့ၤလၢတၢ်သံန့ၣ်လဲၣ်. က န့ၣ် တၢ်ကလုၢ်သီၣ်ဖးဒိၣ်လၢမူခိၣ်စံးဘၣ်အီၤ, အဝဲသ့ၣ်က့ၤထီၣ်ဆူမူခိၣ်. ခ န့ၣ် အဝဲသ့ၣ်နၢ်ဟူယွၤစံးဘၣ်အီၤ, ကဘၣ်တဲဆိတၢ်ကမၤအသးဒီးပှၤကလုာ်တဖၣ်. တၢ်စံးဆၢမ့ၢ်ဝဲဒၣ် က တၢ်ကလုၢ်သီၣ်ဖးဒိၣ်လၢမူခိၣ်စံးဘၣ်အီၤ, အဝဲသ့ၣ်က့ၤထီၣ်ဆူမူခိၣ်, ဖျါဖဲအဆၢဒိၣ် 11, 12 ပူၤန့ၣ်လီၤ. 18, ဖဲပှၤအုၣ်သးခံဂၤဂဲၤဆၢထၢၣ်က့ၤ ဒီးထွးထီၣ်ဝံၤန့ၣ် ဟီၣ်ခိၣ်ဟူးဝးအဃိ တၢ်မနုၤမၤအသးန့ၣ်လဲၣ်. က န့ၣ် ပှၤ 7000 သံလၢဟီၣ်ခိၣ်ဟူးဝးအဃိ, ခ န့ၣ် ဝ့ၢ်ဆံဆဲၣ်ပူတပူလီၤပှီၢ်ကွံာ်, ဂ န့ၣ် ပှၤကူပှၤကညီသၢပူတပူဘၣ်တၢ်မၤသံအီၤ, ဃ ဒိၣ်န့ၣ် ဝ့ၢ်အခိၣ်ဒုးလီၤပှီၢ်ကွံာ်. တၢ်စံးဆၢမ့ၢ်ဝဲဒၣ် က ပှၤ 7000 သံလၢဟီၣ်ခိၣ်ဟူးဝးအဃိ, ခ ဝ့ၢ်ဆံဆဲၣ်ပူတပူလီၤပှီၢ်ကွံာ်, ဖျါဖဲဆၢဒိၣ် 11 အဆၢဖိ 13 အပူၤစ့ၢ်ကီးန့ၣ်လီၤ. 19, တၢ်နးတၢ်ဖှီၣ်ခံမံၤတမံၤဝံၤန့ၣ် မ့ၢ်တၢ်မနုၤမၤအသးန့ၣ်လဲၣ်. က န့ၣ် ကလူးလၢအပှဲၤထီၣ် 700 တဂၤအူထီၣ်ကွဲ ဒီးတၢ်ကလုၢ်သီၣ်ဖးဒိၣ်တဖၣ်လၢမူခိၣ်, ခ န့ၣ် ယွၤအတၢ်လုၢ်ဟံၣ်အိးထီၣ်အသးလၢမူခိၣ်. တၢ်စံးဆၢဘၣ်မ့ၢ်ဝဲဒၣ် က ဒိၣ် ကလူးလၢအပှဲၤထီၣ် 700 တဂၤအူထီၣ်ကွဲ ဒီးတၢ်ကလုၢ်သီၣ်ဖးဒိၣ်တဖၣ်လၢမူခိၣ်. 20 ဖျၢၣ်, ဖဲကလူးလၢအပှဲၤထီၣ် 700 တဂၤ အူထီၣ်ကွဲဝံၤသတူၢ်ကလာ် တၢ်မနုၤမၤအသးန့ၣ်လဲၣ်. က န့ၣ် တၢ်ကလုၢ်သီၣ်ဖးဒိၣ်အိၣ်ဝဲလၢမူခိၣ် ဒီးစံးဝဲဒၣ်, ဟီၣ်ခိၣ်အဘီအမုၢ်ကဲထီၣ်လၢပကစၢ်အတၢ်, ခရံာ်အတၢ်, ဒီးကပၢဝဲလီၤထူလီၤယိာ်, ခ န့ၣ် တၢ်ဒူတၢ်ဃိၤအလီၢ်ပစိာ်ဟူးဝးဝဲ. တၢ်စံးဆၢမ့ၢ်ဝဲဒၣ် က တၢ်ကလုၢ်သီၣ်ဖးဒိၣ်အိၣ်ဝဲလၢမူခိၣ် ဒီးစံးဝဲဒၣ်, ဟီၣ်ခိၣ်အဘီအမုၢ်ကဲထီၣ်လၢပကစၢ်အတၢ်, ဒီးခရံာ်အတၢ်, ဒီးကပၢဝဲလီၤထူလီၤယိာ်န့ၣ်လီၤ. ဖျါဖဲအဆၢဒိၣ် 11 အဆၢဖိ 15 ပူၤန့ၣ်လီၤ. 20 ဖျၢၣ်, sorry, 21, မ့ၢ်မတၤတဖၣ်ကဒိးန့ၢ်ဘၣ်အဘူးအလဲ ဖဲတၢ်စံၣ်ညီၣ်အကတီၢ်န့ၣ်လဲၣ်. က န့ၣ် ယွၤအဝံတဖၣ်ဒီးပှၤစီဆှံတဖၣ်, ခ န့ၣ် ပှၤလၢအပျံၤယွၤအမံၤ ဒိၣ်မ့ၢ်ဂ့ၤဆံးမ့ၢ်ဂ့ၤ. တၢ်စံးဆၢမ့ၢ်ဝဲဒၣ် က ယွၤအဝံတဖၣ်ဒီးပှၤစီဆှံတဖၣ် လၢအဆၢဒိၣ် 11 အဆၢဖိ 18 အပူၤန့ၣ်လီၤ. 22, မတၤတဖၣ်ကဘၣ်တၢ်မၤဟးဂီၤကွံာ်အီၤလၢတၢ်စံၣ်ညီၣ်အကတီၢ်န့ၣ်လဲၣ်. က န့ၣ် ကမၤဟးဂီၤပှၤလၢအမၤဟးဂီၤဟီၣ်ခိၣ်, ခ န့ၣ် ပှၤလၢအမၤဟးဂီၤတၢ်ပၢတၢ်ပြးပဒိၣ်ပပှၢ်. တၢ်စံးဆၢမ့ၢ်ဝဲဒၣ် ကမၤဟးဂီၤပှၤလၢအမၤဟးဂီၤဟီၣ်ခိၣ်, ဖျါဖဲအဆၢဒိၣ် 11 ဆၢဖိ 18 စ့ၢ်ကီးန့ၣ်လီၤ. 23, ဖဲယွၤအတၢ်လုၢ်ဟံၣ်လၢမူခိၣ်အိးထီၣ်အသးန့ၣ် စီၤယိၤဟၣ်ထံၣ်တၢ်မနုၤန့ၣ်လဲၣ်. က န့ၣ် ထံၣ်ဝဲ ယွၤအတၢ်အၢၣ်လီၤအီလီၤအတလါအိၣ်ဖျါထီၣ်, ခ န့ၣ် ထံၣ်ဝဲဒၣ် ပှၤစီဆှံတဖၣ်အသးအိၣ်ဖျါထီၣ်. တၢ်စံးဆၢမ့ၢ်ဝဲဒၣ် က ယွၤအတၢ်အၢၣ်လီၤအီလီၤအတလါအိၣ်ဖျါထီၣ်, ဖျါဖဲ 11 ဆၢဖိ 19 န့ၣ်လီၤ. 24, ဖဲယွၤအတၢ်လုၢ်ဟံၣ်လၢမူခိၣ်အိးထီၣ်အသးန့ၣ် တၢ်မနုၤမၤအသးန့ၣ်လဲၣ်. က န့ၣ် လီဝၢ်ဒံးတဖၣ်ဒီးလီသီၣ်တဖၣ်, ခ န့ၣ် ဟီၣ်ခိၣ်ဟူးဝးဒီးသူၣ်အဖျၢၣ်ဖးဒိၣ်ဟဲစူၤလီၤ, ဂ န့ၣ် တၢ်ကလုၢ်သီၣ်တဖၣ်. တၢ်စံးဆၢမ့ၢ်ဝဲဒၣ် က လီဝၢ်ဒံးတဖၣ်ဒီးလီသီၣ်တဖၣ်, ဖျါဖဲဆၢဒိၣ် 11 ဆၢဖိ 19 အပူၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပမၤလိဝဲဒၣ် လီၣ်ဖျါအဆၢဒိၣ် 11 ခီဖျိလၢတၢ်သံကွၢ်စံးဆၢသ့ၣ်တဖၣ်န့ၣ်လီၤ. တၢ်ကတိၤကျၢၤတံၢ်မ့ၢ်ဒ်န့ၣ်လီၤ. ပှၤအုၣ်သးလၢအကလုၢ်တီ, အုၣ်သးလၢလၢပှဲၤပှဲၤတုၤလၢအသံဒၣ်လဲာ်န့ၣ် ဒိးန့ၢ်က့ၤတၢ်အခွဲးအယာ်လၢကမူထီၣ်က့ၤန့ၣ်လီၤ. ဒီးအဂၤလၢပမၤန့ၣ်န့ၣ် လၢတၢ်ခံးတၢ်နၤယူၢ်အလီၢ်တဖၣ်န့ၣ် တၢ်ကပီၤလၢယွၤန့ၣ် ကကပြုၢ်ကပြီၤထီၣ်ဝဲထီဘိန့ၣ်လီၤ. လၢတၢ်အကတၢၢ်ကတီၢ် ဖျါလၢတၢ်မုၢ်လၢ်တအိၣ်လၢၤဘၣ်အကတီၢ်န့ၣ် ယွၤဖှူအပှၤအုၣ်သးခံဂၤ လၢကလီၣ်ဖျါထီၣ် ယွၤအလၤကပီၤန့ၣ်လီၤ. တၢ်မ့ၢ်မၤဟးဂီၤပှၤတုၤအလၢာ်ဘၣ်ဆၣ် ယွၤကတဲာ်ကတီၤန့ၢ်ပှၤတၢ်မူတၢ်သး လၢပှၤမၤဟးဂီၤတန့ၢ်ဘၣ်နီတစုဘၣ်န့ၣ် အဝဲအံၤပမၤလိန့ၢ်အီၤလၢ လံာ်လီၣ်ဖျါ 11 အပူၤန့ၣ်လီၤ. မ်ပကကဲထီၣ်ယွၤအပှၤအုၣ်သး ဒ်ပှၤအုၣ်သးခံဂၤလၢအသးတီဒီးအီၤ မ့ၢ်သံဘၣ်ဆၣ် ဂဲၤဆၢထၢၣ်သမူထီၣ်က့ၤအသိးန့ၣ်တက့ၢ်. မ်ယွၤကဆိၣ်ဂ့ၤက့ၤပှၤလၢပတၢ်မၤလိလံာ်လီၣ်ဖျါ 11 အဃိန့ၣ်တက့ၢ်. တၢ်ဘျုးဒိၣ်မးလီၤ. ပလံာ်စီဆှံ